ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢ လၢအဲၣ်တၢ်မ့ၢ်တၢ်တီ ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလိာ်တၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီဒီးသူၣ်ကဆှီသးကဆှီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ဒုးနၢ်ဟူဘၣ်ဝဲဒၣ် ကမျၢၢ် အဝဲယပှၤကလုာ် ပှၤကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ် လၢတၢ်ဂ့ၢ်အရ့ဒိၣ် လၢယဟး ယထၢဖှိၣ်န့ၣ်ဒီးဟဲက့ၤ ပာ်ဖှိၣ် ဒီးဒုးသ့ၣ်ညါဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်, တၢ်တၢတခါန့ၣ် ဘၣ်ထွဲဘၣ်ဃးလိာ်သးဒီး အဝဲန့ၣ် သုးခိၣ်ကျၢၢ်နၢၤဒါ ကီၢ်သူလ့ၤသုးမုၢ်ဒိၣ်အသုးခိၣ်ကျၢၢ်သုးခိၣ်နၢၤဒါ ရှင်းပြဝဲ ဘၣ်ထွဲဘၣ်ဃးလိာ်သးဒီး ဘၣ်မနုၤဃိလၢ KTLA ဘၣ်အိးထီၣ်လဲၣ်, ဘၣ်မနုၤဃိလၢ KTLA ဘၣ်ထီၣ်ဆှံလဲၣ်, ခီဖျိလၢကရၢမိၢ်ပှၢ်အခီပညီန့ၣ် လီၤပှီၢ်အဃိဒီး အဝဲန့ၣ် ကရၢထီၣ်ဆှံ KTLA န့ၣ် ဘၣ်အိးထီၣ်တခါ, ဝံၤဒီးယသးအိၣ်ဟ့ၣ်ပလီၢ်ဝဲဒၣ်ဘၣ်ဃးလိာ်သးဒီး တၢ်လ့အီၣ်လီပပှၤကလုာ်သ့ၣ်တဖၣ်န့ၣ် ကြၢးပလီၢ်သးအါထီၣ်, ပပှၤကလုာ်သုတဘၣ်ကွၢ်ဆၢၣ်မဲာ်ဒီးတၢ်လ့တၢ်လီတဂ့ၤ, ဒီးတၢ်သၢခါတခါဂီၢ်န့ၣ် ဘၣ်ထွဲဘၣ်ဃးလိာ်သးဒီး သရၣ်ဒဲနံယၤပာ်ဖျါထီၣ်ဝဲဒၣ်ဘၣ်ဃးဒီး အဝဲန့ၣ်လၢကရ့ၣ်နံၣ်တကပၤဘၣ်ဃးဒီး ပယီၤသုး အဝဲပာ်ဖှိၣ်ဝဲဒၣ် ကမျၢၢ်သ့ၣ်တဖၣ်လၢကရၢၢ်ပူၤဒီးခးသံကွံာ်ဝဲ, တၢ်သုတမၤသးဒီးယပှၤကလုာ်ကညီဖိဒ်န့ၣ်တဂ့ၤန့ၣ် ယထၢဖှိၣ်န့ၢ်တၢ်ကစီၣ်သ့ၣ်တဖၣ်ဒီး ယဒုးကနၣ်ဘၣ်ဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ဒ်သိးဒီး ကသ့ၣ်နီၣ် ကကနၣ်သ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. တၢ်ဘျုး. ဒီးသုကိးဂၤန့ၣ် ယအဲၣ်ဒိးသံကွၢ်တထံၣ်လၢအခီပညီန့ၣ် အဘၣ်ဃးဝဲဒၣ်ဒီး KNU နီၢ် ကညီဒီကလုာ်စၢဖှိၣ်ကရၢလၢပကရၢမိၢ်ပှၢ် လၢပအိၣ်လၢအတၢ်ကဟုကယာ်ဖီလာ်လၢအနံၣ် 70 ဘျဲၣ်အပူၤ, ဒီးပထံၣ်ဘၣ်လၢ အဝဲန့ၣ် ထံဂုၤကီၢ်ဝဲၤကျိၤခိၣ်ပဒိၣ်တီနံစံးဝဲဒၣ်လၢ KTLA မ့ၢ်န့ၣ် မ့ၢ်ဝဲဒၣ်ကရၢထီၣ်ရှ့ၣ် ကရၢလီၤဖး ကရၢဖီဒါတၢ်တဖုလီၤ. အဃိန့ၣ် တၢ်သ့ၣ်တၢ်တခါအံၤအဖီခိၣ်န့ၣ်လၢ ဒ်နမ့ၢ်သုးခိၣ် အဝဲန့ၣ် KTLA သုးခိၣ်ကျၢၢ်ဒိၣ်စိတဂၤအသိးန့ၣ် အဝဲန့ၣ် နကစံးဆၢက့ၤတၢ်စံးတၢ်ကတိၤတခါအံၤလၢဒ်လဲၣ် ပှၤကိးနၤလၢကရၢထီၣ်ရှ့ၣ်တခါအံၤ နီၢ်ကီၢ်န့ၣ် အဝဲသ့ၣ်န့ၣ်ကိးဝဲလၢကရၢထီၣ်ရှ့ၣ်တဘၣ်ဘၣ်, ဘၣ်ကိးဝဲလၢကရၢလၢအမၤဘၣ်က့ၤတၢ်, ကရၢလၢမၤဘၣ်က့ၤတၢ်. အဝဲသ့ၣ် KNU ခိၣ်နၢ်တနီၤလၢလဲၤကျဲတဘၣ်ဘၣ်အဖီခိၣ်န့ၣ် ပဂဲၤဆၢထၢၣ်ဒီးပကမၤဘၣ်က့ၤကျဲ ဘၣ်မနုၤဃိလၢလဲၤကျဲတဘၣ်ဘၣ်လဲၣ်န့ၣ် ပထံၣ်ဘၣ်လၢ အပူၤကွံာ် ကရၢ 68 ပူၤ ပှၤကညီတၢ်ကရၢကရိ တဲအဝဲသ့ၣ်တဖၣ်လၢအဝဲသ့ၣ်လဲၤကျဲတဘၣ်လၢၤဘၣ် ကဘၣ်စံၣ်လီၤ. ဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်န့ၣ် နာ်က့အဝဲသ့ၣ်တဖၣ်န့ၣ် တကနၣ်ထံဖိကီၢ်ဖိကလုာ်ဘၣ်, တကနၣ်ပှၤကလုာ်ကလုာ်ဘၣ်. ဒီးအဝဲ ပှၤလၢအဂဲၤဆၢထၢၣ် တဲတၢ်မ့ၢ်တၢ်တီဘၣ်န့ၣ် ကိးဝဲလၢကရၢထီၣ်ရှ့ၣ်, ဒီးတပာ်လုၢ်ပာ်ပှ့ၤဝဲဘၣ်. မ့ၢ်ဘၣ်တဲန့ၣ် အကိးဒၣ်ယၤန့ၣ်တဘၣ်ဘၣ်. မ့ၢ်ဘၣ်တဲန့ၣ် KNU န့ၣ် ပှၤပာ်လုၢ်ပာ်ပှ့ၤအီၤ တၢ်ဃီ, နာ်က့န့ၣ် ခီဖျိသးလၢ ညၣ်အုၣ်ခံဘ့ၣ်သၢဘ့ၣ်အဃိန့ၣ် ကဘၣ်ဟးဂီၤဝဲဒၣ်ကရၢဒီတဖုန့ၣ်, ကရၢဒီတဖုန့ၣ် နမ့ၢ်အိၣ်လၢတၢ်တခါအံၤန့ၣ် ခီဖျိသးလၢ ညၣ်အုၣ်ခံဘ့ၣ်သၢဘ့ၣ်အဃိန့ၣ် ကရၢကဟးဂီၤဒီတဖုန့ၣ်န့ၣ် မ့ၢ်ဘၣ်တဲန့ၣ် ကရၢဝဲန့ၣ် အကိးဝဲလၢကရၢထီၣ်ရှ့ၣ်, မ့မ့ၢ်ဒီးယအဲၣ်ဒိးကိးလၢအဝဲသ့ၣ်ကရၢလီၤပှီၢ် ကရၢလီၤပှီၢ်န့ၣ် နမ့ၢ်အိၣ်လၢအပူၤန့ၣ် နသံခဲလၢာ်လီၤ, နဟးဂီၤခဲလၢာ်လီၤ. ကရၢထီၣ်ရှ့ၣ်န့ၣ် ခီဖျိသးလၢကရၢလီၤပှီၢ်မၤတၢ်တဘၣ်ဘၣ်အဃိန့ၣ်ဒီး ကရၢထီၣ်ရှ့ၣ်ဟဲကဲထီၣ်သးလီၤ. ကရၢထီၣ်ရှ့ၣ်န့ၣ် တမ့ၢ်ကရၢထီၣ်ရှ့ၣ်ဘၣ်, နီၢ်ကီၢ်ကိးတၢ်န့ၣ် တဲအၢတဲသီတၢ်ဒ်သိးလၢအဝဲန့ၣ် တဲပှၤဒ်သိးလၢဒုၣ်ဒါလီၤ. အဝဲသ့ၣ်တပာ်လၢဒုၣ်ဒါဘၣ်. တၢ်လၢကရၢ KNU ကရၢန့ၣ် မ့ၢ်ဟးဂီၤန့ၣ် ပဘၣ်မၤဂ့ၤထီၣ်အီၤ, ပဘၣ်ဘှီဂ့ၤထီၣ်အီၤ, ညၣ်လၢအုၣ်သ့ၣ်တဖၣ်ဘၣ်တၢၢ်ကွံာ်အီၤ, ဒ်သိးလၢညၣ်အုၣ်တီၢ်သ့ၣ်တဖၣ်သုတအုၣ်တဂ့ၤန့ၣ်, အဝဲတၢ်ဝဲန့ၣ်လီၤ. တုၤလၢနဂဲၤဆၢထၢၣ်တဲတၢ်မ့ၢ်တၢ်တီ အဝဲကိးနၤလၢ ထံဖိကီၢ်ဖိ အတၢ်ဃ့ထီၣ်ဒီးတကနၣ်ဝဲဘၣ်. နဂဲၤဆၢထၢၣ် ကဘီတၢ်ဂ့ၤဒီးတတူၢ်လိာ်ဘၣ်. အဝဲကိးနၤလၢကရၢထီၣ်ရှ့ၣ်ဘျီန့ၣ် ခီပညီန့ၣ် ပာ်ဒုၣ်ပာ်ဒါနၤလီၤ. ဒီးလၢမ့မ့ၢ်လၢ KNU န့ၣ် အဝဲန့ၣ်ကိးလီၤသးလၢကရၢမိၢ်ပှၢ်, ယဲယတကိးလၢကရၢမိၢ်ပှၢ်ဘၣ် ဆၢကတီၢ်ခဲအံၤ လၢပူၤကွံာ်မ့မ့ၢ်ကရၢမိၢ်ပှၢ်န့ၣ် ခဲကဲယကိးလၢကရၢလီၤပှီၢ်, ဘၣ်ဘှီက့ၤတၢ်, ဘၣ်ဘှီထီၣ်က့ၤ တၢ်လီၤပှီၢ်ဒံး. အဃိန့ၣ်န့ၣ် စးထီၣ်တနံၤညါအံၤဆူညါန့ၣ် ဘၣ်ကိးလၢကရၢလီၤပှီၢ်န့ၣ် တၢ်လဲလိာ် မ့ၢ်တကနၣ်ထံဖိကီၢ်ဖိကလုာ်ဘၣ်န့ၣ် ယဲယတကိးလၢကရၢမိၢ်ပှၢ်ဘၣ်, ယကိးကရၢလီၤပှီၢ်လီၤ. ဒီးခဲကဲအံၤန့ၣ် အဝဲပာ်လီၤသးလၢ အဝဲပာ်လီၤသးလၢအိၣ်ဒီးတၢ်စိတၢ်ကမီၤ, နကိးဝဲလၢကရၢထီၣ်ရှ့ၣ်ဒီး နဘှီဘၣ်တၢ်မ့ၢ်တန့ၢ်ဘၣ်, နဟံးတၢ်ဂ့ၢ်တၢ်ကျိၤမ့ၢ်တန့ၢ်ဘၣ်န့ၣ် နတလိၣ်တဲတၢ်နီတမံၤဘၣ်. ခီပညီန့ၣ် တၢ်စိတၢ်ကမီၤခဲလၢာ်ခဲဆ့န့ၣ် အိၣ်လၢထံဖိကီၢ်ဖိစုပူၤလီၤ. ထံဖိကီၢ်ဖိမ့ၢ်တတူၢ်လိာ်နၤ, ထံဖိကီၢ်ဖိမၢနၤ နမ့ၢ်တမၤဘၣ်န့ၣ် ထံဖိကီၢ်ဖိဟံးက့ၤတၢ်စိတၢ်ကမီၤလံ. နတၢ်စိတၢ်ကမီၤတအိၣ်ဘၣ်. ယကဲနာ်က့ကရၢထီၣ်ရှ့န့ၣ် နဟံးယၤတၢ်စိတၢ်ကမီၤတသ့နီတမံၤဘၣ်, နဟံးယၤတၢ်ဂ့ၢ်တၢ်ကျိၤတသ့နီတမံၤဘၣ်. ဘၣ်မနုၤဃိလဲၣ် နတၢ်စိတၢ်ကမီၤအိၣ်ဖဲလဲၣ်, နတကနၣ်ထံဖိကီၢ်ဖိကလုၢ်ဒီး ထံဖိကီၢ်ဖိတဲနၤမး န reject ခဲလၢာ်ခဲဆ့, နထံၣ်ဒ်နတၢ်ဘၣ်. တၢ်လၢ democracy society န့ၣ် တမ့ၢ်ဒ်န့ၣ်ဘၣ်. Democracy society န့ၣ် for the people, by the people. တၢ်ပၢတၢ်ပြးတၢ်စိတၢ်ကမီၤန့ၣ် ဟဲလၢထံဖိကီၢ်ဖိလီၤ. နမ့ၢ်တကနၣ်ထံဖိကီၢ်ဖိကလုၢ်ဘၣ်န့ၣ် ပှၤကဘၣ်ကိးနၤလၢကရၢလီၤပှီၢ်လီၤ. အဂၤတခါအံၤန့ၣ် ပတၢ်ပၢဆှၢ အတၢ်လဲၤကျဲခဲခဲအံၤန့ၣ် မ့ၢ်ဘၣ်တဲန့ၣ် ပသူၣ်ထီၣ်လၢ တၢ်အဲၣ်ပှၤကလုာ်, တၢ်ကီတၢ်ခဲအိၣ်ပသ့ၣ်ညါ, တၢ်ဖိတၢ်လံၤစှၤပသ့ၣ်ညါ, နာ်က့န့ၣ် တၢ်ဒိၣ်ကတၢၢ်န့ၣ် ပသ့ၣ်ညါလၢပကမၤနၢၤတၢ်ခီဖျိသးလၢမနုၤ, ခီဖျိသးလၢ ပှၤကလုာ်တၢ်ဆီၣ်ထွဲ, ခီဖျိသးလၢ people power, ပှၤလၢအနာ်လီၤန့ၢ်အကျိအဝၢ်န့ၣ် မုၢ်တနံၤန့ၣ် အဝဲန့ၣ်ဒ်သိးလၢသုးမီၤစိရိၤန့ၣ် ကဘၣ်လီၤပှီၢ်လီၤ. တပာ်လုၢ်ပာ်ပှ့ၤထံဖိကီၢ်ဖိဘၣ်, တပာ်လုၢ်ပာ်ပှ့ၤ democracy ဘၣ်, တပာ်ဆိကမိၣ်ဝဲလၢသးမ့ၢ်အိၣ်ဒီးသးကျိၤန့ၣ် သးမၤတၢ်ခဲလၢာ်ခဲဆ့န့ၣ် အဘၣ်လီၤ. လၢတၢ်န့ၣ်အဖီခိၣ်န့ၣ် စးထီၣ်တနံၤညါအံၤဒီးဆူညါန့ၣ် the power of the people ပကဘၣ်ပျး တနံၣ်ဘၣ်တနံၣ် တနံၣ်ဘၣ်တနံၣ် ခိးကွၢ် တၢ်ဂံၢ်တၢ်ဘါတဘၣ်လီၤကၢ်. နာ်က့န့ၣ် တၢ်ချံအါဖျၢၣ်ဒုဒီးအိၣ်ဝဲဒီးအုၣ်တနီၤ အဂ့ၤတနီၤ, နာ်က့တၢ်ချံတၢ်ကျါအုၣ်ဒီး ပမၤပျီမၤရှဲအဝံၤလီၤဒီး ပက့ၤသူၣ်လီၤကဒါက့ၤ ဘၣ်သ့ၣ်ကမဲထီၣ်က့ၤတၢ်ချံလၢအဂ့ၤအိၣ်, အဃိန့ၣ် ပသးဆံးအလီၢ်တအိၣ်ဘၣ်. အဃိန့ၣ်န့ၣ် ပ KTLA ပတၢ်ဆီလီၤသးအံၤန့ၣ် တၢ်မ့ၢ်တအိၣ်တယၢၤနာ်က့န့ၣ် ယနာ်သပှၢ်ကတၢၢ်လၢခီဖျိသးလၢ foundation ဘၣ် ဒီးထံဖိကီၢ်ဖိတၢ်ဆီၣ်ထွဲ ဒီးထံရူၢ်ကီၢ်သဲးတၢ်လဲၤကျဲဘၣ်အဃိန့ၣ် ပ KTLA န့ၣ် ကဒိၣ်ထီၣ်ကမူထီၣ်ကလဲၢ်ထီၣ်ကထီထီၣ် တုၤလၢတၢ်မၤနၢၤဖီတၢၣ်တစုန့ၣ် အဝဲန့ၣ်န့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါက့ၤ ပထံဖိကီၢ်ဖိပှၤမၤသကိးတၢ်ဖိသ့ၣ်တဖၣ်ခဲလၢာ်လီၤ. တၢ်ဆံးတဂ့ၤ ကစၢ်ယွၤအိၣ်ဒီးပှၤ, ကစၢ်ယွၤမၤတၢ်သ့ခဲလၢာ်လီၤ. ပကဘၣ်နၢၤလီၤ, တနၢၤဘၣ်တသ့ဘၣ်. တၢ်ပၢဆှၢလၢအဆူၣ်တၢ်ဒိးန့ၣ်တအိၣ်ဘၣ်. တၢ်ပၢဆှၢလၢအဆူၣ်တၢ်ဒိးန့ၣ် အိၣ်ဒၣ်အကစၢ်ဟ့ၣ်ဆူၣ်လိာ်သးလီၤ. အကစၢ်မ့ၢ်တဟ့ၣ်ဆူၣ်လိာ်သးန့ၣ် တၢ်ပၢဆှၢန့ၣ်ဆူၣ်တသ့နီတဘျီ. အဝဲန့ၣ် တၢ်သံကွၢ်ကဒီးဂၤတထံၣ်န့ၣ် စးလၢနကဲတၢ်ပၢဆှၢဒီးနလဲၤလီၤလၢအဝဲန့ၣ် DKBA ဒီးဟဲက့ၤထီၣ်တဆီဆီဒီးတုၤလၢ KTLA န့ၣ် ပထံၣ်ဘၣ်ဒိဒ်သိးသုးခိၣ်ဟဲလံၤမးကလၢကညီဖိလၢကီၢ်ကၠီၣ်တဲၣ် တကပၤန့ၣ် အတၢ်တဲအီၤလၢတၢ်ဂဲၤကၠီၣ်န့ၢ်အတၢ်ဘုချံချံလူၢ်ချံချံန့ၣ် အတၢ်လံၣ်အီၣ်အချံ 30 အကလီၢ် 30 ဒ်သိးန့ၣ်နမ့ၢ်သိၣ်ဒူတဂၤဒီးနမ့ၢ်သုးခိၣ်တဂၤစ့ၢ်ကီးလၢ နတၢ်လိၣ်ဘၣ်ဒ်န့ၣ်အိၣ်ဒီးပအဲၣ်ဒိးသ့ၣ်ညါလၢနၤန့ၣ် တၢ်လံၣ်တၢ်လီနၤအိၣ်ဘျီဘျီဧါဒ်န့ၣ်. မ့ၢ်ယၤဒ်ဟဲလံန့ၣ် သုးခိၣ်ဟဲလံၤန့ၣ် ဘၣ်ဝဲကလီၢ် 30 လီၤ. မ့မ့ၢ်ယၤန့ၣ် ယအိၣ်လၢ BGF ကျါဂၤန့ၣ် ယဘၣ်တၢ်လံၣ်အီၤဒ်လၢကီၢ်ကၠီၣ်တဲၣ်န့ၣ် ဘၣ်ဃးဒီးကျိၣ်စ့ ဘၣ်ဃးဒီးကျိချံမျိာ်သၣ်ဒီးကျိသ့ၣ်န့ၣ် ဟဲက့ၤလၢ DKBA န့ၣ် ယဘၣ်ယံလီၤ ဘၣ်မၤမၤလီၤ. အဝဲယဟဲက့ၤဒီးတုၤလၢ KNDO န့ၣ် ယဘၣ်ယံလီၤ. ဟဲက့ၤဒီးတုၤလၢကီၢ်သူလ့ၤ army ယဘၣ် လၢပပၢ်န့ၣ် အတၢ်န့ၣ် ပဝဲဒၣ်န့ၣ် ယဲဒၣ်န့ၣ် ယမ့ၢ်န့ၢ်ဘၣ် ကျိၣ်စ့န့ၣ် ယအိၣ်တသ့ဘၣ်ယၤ, ဘၣ်မနုၤလဲၣ်, ယအိၣ်တဂ့ၢ်ဘၣ် ယမံတန့ၢ်ဘၣ် ဆိကမိၣ် ယဘၣ်ဆဲးကိးဒီးမုၢ်ဒၣ်တဂၤလဲၣ်, လၢပဒီပုၢ်ဝဲၢ်လၢကီၢ်ကၠီၣ်တဲၣ်န့ၣ် ဘၣ်ဆဲးကိးဒီး ခိၣ်နၢ်ဖဲလဲၣ်ဂၤလဲၣ်, လၢကန့ၢ်ဘၣ်စုဖီၣ် ဒ်သိးပပှၤသုးဖိအံၤ ကဖီၣ်ဘၣ်တၢ်ဂ့ၤဂ့ၤ ဒီးကတုၤဒၣ်ကသ့အဂီၢ်န့ၣ် တဲတဲသကိးမ့ၢ်ဝံၤန့ၣ် မၤလီၤ ကနၤဟဲလၢနအိၣ်ဒီး နဒုးအီၣ်ဒုးအီ ကနၤ, ဒီးတနဟံၣ်သူပျၢ်ဒံး, ယတဲန့ၢ်အီၤ, ပှၤကညီဖိအံၤ အခဲအံၤန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲဝးတရံးအီၤလံ, ဘၣ်ဂ့ၤလၢ အမ့ၢ်တပှ့ၤန့ၣ် အိၣ်ဝဲဒၣ်လၢ ကီၢ်ကၠီၣ်တဲၣ် လၢယိၤကီၢ်ပူၤလီၤ. နာ်က့ တၢ်ဆၢကတီၢ်တုၤဝဲဒၣ်လၢနသုဘၣ်မၤစၢၤသုပုၢ်သုဝဲၢ် ပှၤကညီလံ. နသုဘၣ်ဃးဒီးကျိမ့ၢ်ဂ့ၤ ကျိချံမ့ၢ်ဂ့ၤ ကီၢ်ကၠီၣ်တဲၣ် တဂၤဂၤမၤစၢၤမဲာ်န့ၢ်န့ၣ်, လၢတုၤလၢတၢ်သဘျ့မဲာ်န့ၢ်န့ၣ် ယနီၢ်ကစၢ်ယကမၤစဲၤန့ၢ်ဒီးပှၤကညီဖိ လဲၤဖဲလဲၣ်န့ၣ် ပှၤကစဝဲဒံး နသုစဝဲဒံးခါ စဝဲဒံးခါကိးဂၤလီၤ. နသုမဲာ်သၣ်တအံၤဘၣ်ဘၣ် ယတဲန့ၣ်, တၢ်ဖံးတၢ်မၤမုၢ်ဝဲၤဂီၤဂၤ သုကန့ၢ်ဘၣ်ခဲလၢာ်လၢမုၢ်ကျိၤဝဲၤကွာ်သ့ၣ်, အဝဲအံၤ တဲနတဲနၢ်ပၢၢ်လဲၤလၢ နတဲတုၤလၢဖုဖးဂီၤအခံ မုၢ်ယၤဖဲအခံ နတဲပၢၢ်နၢ်ပၢၢ်လဲၤလၢ ဟ့ၣ်လီၤ 25 ကလီၤဟါမး, ဘၣ်ဘၣ်သ့ၣ်န့ၣ် ဟ့ၣ်လီၤကလီၢ် 30 ဒီးဟါမး, နကလဲၤဖီၣ်လဲၤဖီၣ်တဘူၣ်, ဒ်သိးဟဲဒ်မးန့ၣ် ယဆိကမိၣ်လံ, ပှၤန့ၣ်လံ ကဘၣ်တၢ်ကိၢ်တၢ်ဂီၤ, တယဲဒီး ယလဲၤဖီၣ်က့ၤလၢအဖိအဝါလၢပတၢ်လဲၤကယၢ်ပာ်န့ၣ် ထုးထီၣ်က့ၤလၢလဲၤလဲၤလဲၤန့ၣ် နကွၢ် လံအီၤပၠးတနၤ, ဖီၣ်က့ၤပၠးတနၤ, ပၢ်ပၢ်ပၢ်န့ၣ် ဆိကမိၣ်က့ၤပှၤကညီဖိအတၢ်မၤအၢမၤသီတခါအံၤ, အတၢ်မၤတရီတပါတခါဝဲအံၤ, လၢအပူၤဝဲပှၤကညီအံၤ ဟးမၤဒုးတၢ်ယိၤကီၢ်န့ၣ် တအိၣ်ဒံးအဂၤ ပှၤကညီဒုးန့ၢ်လၢၤဒီး ဒုးစၢၤန့ၢ်ဒီး အကဲမၤသးတဆးလၢၤဘၣ် ပသးဆံးက့ၤဘၣ်ပၢ်ပၢ်န့ၣ်, ပအဲၣ်ဒိးမၤနၢ်ကၠိဒၣ်က့ၤ ပမ့ၢ်မၤနၢ်ကၠိဒီး တၢ်ကမၣ်န့ၣ်ဒိၣ်ထီၣ်က့ၤဒီး တၢ်အိၣ်မူကဲကဲဝဲ တၢ်အိၣ်မူဆီၣ်တံၢ်မး, နလီၤတဲာ်အသ့ၣ်ဖး, တၢ်လီၤတဲာ်ဒီးလၢ တၢ်အိၣ်မူဆီၣ်တံၢ်, မၤဒ်သိး နမၤတၢ်မၤခဲအံၤ, မၤဒ်သိး တၢ်အုးတဒုန့ၣ် နဟ့ၣ်လီၤဆီၣ်တံၢ်တဖျၢၣ် နဃ့က့ၤ တဟ့ၣ်နၤဘၣ်, နမ့ၢ်မၤဆူၣ်ဝဲဒီးပကသ့ၣ်ဖး အကဲထီၣ်သးဒ်န့ၣ် ပှၤတဘၣ်အိၣ်ဂၢၢ်ဘၣ်ခဲ အံၤ တဲနဘျးဖးအဃိညါယနီၤ သုးခိၣ်နီၤ အကလီၢ် 100 ဘျဲၣ်ညါ တုၤတဘျီန့ၣ် အကလီၢ် 20, ဝံၤဒီးယဟဲက့ၤဒီးတူၢ်ဂ့ၤဒီးဖဲ တုၤတဘျီန့ၣ် 27 ကလီၢ် အဝဲန့ၣ်ယအိၣ်ဖဲ DKBA, ခံဘျီတဘျီန့ၣ် အကလီၢ် 20, အဝဲခါန့ၣ် ပမၤစံးဘှီယဲဒီး မ့ၢ်တၢ်မၤဘူၣ်က့ဘၣ်အဝဲန့ၣ် စံးဘှီယဲ, ယဟဲက့ၤထီၣ်က့ၤလၢ ဟဲက့ၤထီၣ်က့ၤလၢ တချုးတုၤလၢ KNDO ဘၣ် ဖဲယအိၣ်လ့ကဆီခါန့ၣ်, ဖဲသရၣ်ဒဲမၠးလဲၤလၢယအိၣ်ခါ ဖဲန့ၣ်န့ၣ် မၤမူဆံန့ၣ် ယက့ဖဲန့ၣ် အကလီၢ် 10, ဝံၤဒီး စၢဖှိၣ်ဒီးလၢန့ၣ်လၢအံၤန့ၣ် ပာ်ဖှိၣ်န့ၣ် 25 ကလီၢ်ဘၣ်ဒီးဂ့ၤဖဲန့ၣ်တထံၣ်, ဟဲက့ၤထီၣ်တုၤက့ၤဒီးလၢကီၢ်သူလ့ၤအမံၤဒီး ယဘၣ်ထီၣ်က့ၤဒီး ယဘၣ်ထီၣ်က့ၤ အကလီၢ် 70, ယဟဲက့ၤထီၣ်တုၤလဲၣ်န့ၣ် ယမၤတၢ်မၤ အဝဲန့ၣ်ပာ်ထီၣ်ပှၤက့တနီၤယံၤ ဒီးတၢ်မၤဘူၣ်က့တနီၤယံၤ တၢ်မၤစၢၤတနီၤယံၤ ဝံၤဒီး ပှၤလၢနဟဲဒူက့ၤယၤဒီး ယအိၣ်ဝဲယမံက့ၤတန့ၢ်ယွၤ ခိၣ်တီပမ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်လၢပှၤလၢအသံသ့ၣ်တဖၣ်န့ၣ် ကသံၣ်သရၣ် လဲၤမၤကွၢ်ဝဲဒၣ် တဲဝဲပှၤသံခဲလၢာ် 31 ဂၤ အကျါ တစှၤန့ၢ်ဒံး 22 ဂၤဘၣ်န့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ဘၣ်တၢ်ခးသံအီၤနီၤ ဘူၣ်ဘူၣ်လီၤ. ယိၤကိးဝဲဒၣ်လၢ ระยะประชิด အခီပညီန့ၣ် ခးထံၣ်တ့ၢ်ယၤန့ၣ်န့ၣ်လီၤ. ခးဘူၣ်ဘူၣ်ကလာ်လီၤ. တမ့ၢ်လၢ ပှၤခးလိာ်သး ဒုးလိာ်သး ခးကၠိလိာ်သး ထုးထုးလၢတမ့ၢ်ယၤန့ၣ်ဘၣ်. နီၤခးဝဲဒၣ်ဘူၣ်ဘူၣ်ကလာ်လီၤ. မၤသးဒ်သိးဒီးကိးဖှိၣ်ဝဲဒၣ်ပှၤသ့ၣ်တဖၣ်ဝံၤဘျီန့ၣ် ထီၣ်ဝဲဒၣ်ဒီးကျိဒီးခးဝဲဒၣ်ထုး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  ခးသံဝဲဒၣ်ပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီန့ၣ်လီၤ. ဝံၤဘျီန့ၣ် တၢ်ကစီၣ်အခိၣ်တီဖီလာ်န့ၣ် Reuters အတၢ်ကစီၣ်န့ၣ် ပာ်ဖျါဝဲဒၣ်လၢတဲဝဲဒၣ်ပှၤကမျၢၢ် တစှၤန့ၢ်ဒံး 22 ဂၤဘၣ်, ဒီးသီခါသၢပၤ လၢဘၣ်တၢ်မၤသံအီၤလၢသီခါဖၠၣ်ကရၢၢ်ပူၤန့ၣ် ဘၣ်တၢ်ခးသံအီၤဘူၣ်ဘူၣ်လီၤ. တၢ်ဂ့ၢ်ဝဲန့ၣ် ကဲထီၣ်သးလၢမဟါတနွံလံ တဲဝဲဒၣ်. အဝဲန့ၣ်မ့ၢ်ဝဲဒၣ်ကသံၣ်သရၣ်အတၢ်မၤကွၢ်ဝဲ ပှၤလၢအသံသ့ၣ်တဖၣ်န့ၣ် အဃိသတးဒီးန့ၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် လီၤတံၢ်လီၤ. တဲဝဲဒၣ်လၢတၢ်မၤသံအဝဲအံၤန့ၣ် မ့ၢ်ဝဲဒၣ်ပယီၤသုးအတၢ်မၤသံန့ၣ်လီၤ. မ့မ့ၢ်လၢအဝဲဒၣ် ကၠီၤမ့ထိဃီန့ၣ် အဝဲတဲဝဲဒၣ်လၢအဝဲန့ၣ်တမ့ၢ်ပယီၤသုးမၤသံဘၣ်. တဲဝဲဒၣ်လၢကဒဲကဒဲလီၤ ခးသံလီၤအသးန့ၣ်လီၤ. လၢခံကတၢၢ်ခီန့ၣ် ယသးအိၣ် ဟဲတဲဒီး ဟ့ၣ်ပလီၢ်ဘၣ်ဝဲဒၣ်ယပှၤကလုာ်သ့ၣ်တဖၣ်န့ၣ် ပကကွၢ်ထံကွၢ်ဆးတၢ်ဒီး တၢ်သုတဆီၣ်တံၢ်မၤနၢၤအီၤဘၣ်ပှၤတဂ့ၤဒီး တၢ်သုတလံၣ်အီၤလီအီၤဘၣ်ပှၤတဂ့ၤဒီး တၢ်သုတမၤဟးဂူာ်ဟးဂီၤဘၣ်ပှၤ ဒ်သိးဒီးဆၣ်ဖိကီၢ်ဖိအသိးတဂ့ၤ. ဒီးလၢခံကတၢၢ်ခီန့ၣ်ဒီး ပကသ့ၣ်နီၣ်ပာ်လုၢ်ပာ်ပှ့ၤဝဲဒၣ် အဝဲန့ၣ် သုးခိၣ်နၢၤဒါအတၢ်စံးတၢ်ကတိၤလၢ ခံကတၢၢ်တဲဝဲဒၣ်ဒ်အံၤ, တၢ်ဘၣ်ဆၢန့ၣ် မ့တမ့ၢ်လၢပဟ့ၣ်အဃၣ် ပဟ့ၣ်အရှုဘၣ်န့ၣ် ပရှုတသ့ဘၣ်. တုၤမ့ၢ်ပရှုန့ၣ် ပဘၣ်သ့ၣ်ညါလၢပနီၢ်ကစၢ်ဒၣ်ဝဲန့ၣ် ပဟ့ၣ်အဃၣ်အဃိဒီး ရှုဝဲသ့လီၤ. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယဟဲထုးဖှိၣ်ဝဲဒၣ်တၢ်ကစီၣ်ခံခါသၢခါ ဒီးတၢ်ကစီၣ်အဂုၤအဂၤ, ဒီးခဲခဲအံၤခီန့ၣ် ပနၢ်ဟူဘၣ်လၢသုးက့လွံၢ်တကပၤန့ၣ် တၢ်လီၢ်လၢအဝဲန့ၣ် တၢ်လီၢ်ဖဲကဆ့ၣ်ထီၣ်သ့ၣ် ဘဝါစီသ့ၣ် အဝဲတၢ်လီၢ်ဖဲန့ၣ်န့ၣ် အဝဲဒၣ်တပိလ့သ့ၣ် တၢ်ပဲာ်ပၢဖဲန့ၣ်န့ၣ် အဝဲတၢ်ကတ့ထီၣ်ဝဲဒၣ်ထံသမုာ်, ဒုၣ်ဒါသ့ၣ်တဖၣ်န့ၣ် ကတ့ထီၣ်ဝဲထံသမုာ်, ဒီးပှၤလၢမၤသကိးဒီးဒုၣ်ဒါသ့ၣ်တဖၣ်ဃီန့ၣ် ဂုာ်ကျဲးစၢး အဝဲန့ၣ် ဆီၣ်ထွဲဝဲဒၣ်ဒုၣ်ဒါ မၤသကိးဒီးဒုၣ်ဒါ, တၢ်လၢယအဲၣ်ဒိးတဲဃီန့ၣ်ဒ်အံၤ, ပမ့ၢ်မၤစၢၤနာ်က့ဒုၣ်ဒါန့ၣ် မ့ၢ်ကအိၣ်ဝဲတနံၤလၢဒုၣ်ဒါန့ၣ်ကမၤပှၤန့ၣ် တသးကညီၤပှၤဘၣ်. ကပာ်ပှၤလၢကရၢၢ်ပူၤ ကခးသံပှၤဒီဒီဒူၣ်ဒီဒီထၢန့ၣ် တသးကညီၤပှၤဘၣ်. လၢတၢ်န့ၣ်အဃိဒီး ဘၣ်ဃးဒီးတၢ်ဆီၣ်ထွဲမၤစၢၤဝဲဒၣ်ဒုၣ်ဒါ ကတ့ဒီးထံသမၢၣ်ဝဲအံၤန့ၣ် ထံသမၢၣ်မ့ၢ်ကဲထီၣ်န့ၣ် ပပှၤကလုာ်န့ၣ်ကလီၤမၢ်လီၤ. ပကအိၣ်လၢ KNU မ့ၢ်ဂ့ၤ, ပကအိၣ်လၢ KNLA မ့ၢ်ဂ့ၤ, ပကအိၣ်လၢ KNDO မ့ၢ်ဂ့ၤ, ပကအိၣ်လၢ KTLA မ့ၢ်ဂ့ၤန့ၣ် တုၤမ့ၢ်ဒုၣ်ဒါဒိးဘျၢပှၤန့ၣ်န့ၣ် အိၣ်ဒၣ်ပပှၤကလုာ်ကဘၣ်လီၤမၢ်လီၤ. လၢတၢ်န့ၣ်အဃိဒီး ပပှၤကလုာ်သုတလီၤမၢ်တဂ့ၤန့ၣ် မ်ပသုတဆီၣ်ထွဲဒုၣ်ဒါတဂ့ၤန့ၣ် မ့ၢ်ဒၣ် ယတၢ်ကတိၤဟဲတဲဒုးဖုသံန့ၣ်ဒီးလၢတကတီၢ်ညါအံၤန့ၣ်လီၤ. လၢခံ ယွၤကဆိၣ်ဂ့ၤပှၤလၢကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ် မ့ၢ်ဒၣ်ယတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး.